ကဲကဲ ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်, တနံၤညါအံၤ ယအိၣ်ဒီးတၢ်ကစီၣ်လၢယကဘၣ်ဘှီဘၣ်ကီတစဲးဖိတခါ, ဖဲအပူၤကွံာ်န့ၣ် ဖဲလါထီၣ် 8 သီ ဖဲမဟါတနံၤ မုၢ်ဂီၤခီန့ၣ်ဒီး ယဟံးန့ၢ်ဝဲဒၣ်တၢ်ကစီၣ်တခါ လၢ AAC Asia News အဝဲကွဲးလီၤဝဲဒၣ်တၢ်ကစီၣ်တခါန့ၣ် လၢဘၣ်တၢ်ဖီၣ်ချုးဝဲဒၣ်သိအလံာ် 600, ယဆိကမိၣ်သးပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ဒုးသုတိၢ်ကန့ၢ်ဒံး, ဒီးလၢတၢ်ကစီၣ်ပူၤန့ၣ်ဒီး အဝဲကွဲးဝဲဒၣ်တဲဝဲသိသ့ၣ်တဖၣ်န့ၣ် ကဘၣ်တၢ်လဲၤဆှၢန့ၢ်ဝဲဒၣ် လဲၤဆှၢဆါလၢန့ၣ်တကပၤမ့ၢ်နီၤ, ဝံၤဘျီန့ၣ်ဒီး ကိးထီၣ်ဝဲဒၣ်ဒီးပှၤမံၤပှၤသၣ်သ့ၣ်တဖၣ်, တၢ်လီၢ်တၢ်ကျဲန့ၣ် ဖီၣ်ဝဲဒၣ်ချုးန့ၣ်ဒီးလၢကၠီၣ်ခဲသဝီ လၢယိၤအတၢ်သမံသမိးအလီၢ်, အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ် ယတဲလီၤဝံၤဘျီန့ၣ်ဒီး ဖဲမကၢတယံာ်တမီၢ်ဘၣ်အံၤ အဝဲဒၣ်တိခိၣ်န့ၣ် စးထီၣ်ဆိလၢတံၤသကိးသရၣ်ဝါခုၣ် အဝဲဒၣ်ဆှၢန့ၢ်ယၤတၢ်ကလုၢ်တခါ ပှၤပိာ်မုၣ်တဂၤအကလုၢ်, ဝံၤဘျီန့ၣ်ဒီး ယအိးထီၣ်ကနၣ်ဃဲးဃဲးဃဲး အီ တၢ်ဂ့ၢ်တခါအံၤန့ၣ် ဘၣ်ထွဲဘၣ်ဃးလိာ်သးဒီးတၢ်တခါအံၤလီၤ. တၢ်ကစီၣ်တခါအံၤလီၤ သိအတၢ်ဂ့ၢ်အံၤလီၤ. ဒီးတၢ်ကလုၢ်တခါန့ၣ်မ့ၢ်ဝဲဒၣ် တၢ်ပိာ်မုၣ်တဂၤလၢဘၣ်တၢ်ယၢၤထီၣ်ဝဲဒၣ်အမံၤ လၢတၢ်ကစီၣ်အပူၤ တဲဝဲဒၣ် မ့ၢ်ဝဲဒၣ်ပှၤတဂၤလၢကဲဝဲဒၣ်သိကစၢ် လၢကလဲၤဆှၢဆါဝဲဒၣ်လၢန့ၣ်တကပၤန့ၣ်လီၤ. အဃိသတးန့ၣ် အဝဲယတဲကျၢၤကဒါက့ၤ သရၣ်ဝါခုၣ် ယတဲအီၤလၢဝံသးစူၤ အဝဲပှၤသိကစၢ်တဂၤအံၤမ့ၢ် မ့ၢ်အဲၣ်ဒိးဘှီဘၣ်ကဒါက့ၤတၢ်ကစီၣ်တခါခါန့ၣ် မၢအဆဲးကျိးယၤတထံၣ်, ဒီးဖဲန့ၣ်န့ၣ်ဒီး တတီၤဒိၣ်ဒိၣ် အဝဲဒၣ် ပှၤလၢတၢ်ကစီၣ်ယၢၤထီၣ်အမံၤတဂၤအံၤန့ၣ်ဒီး အဝဲဒၣ်ဆဲးကျိးကဒါက့ၤယၤ, ဝံၤဘျီန့ၣ်ဒီး ယသံကွၢ်တၢ်အိၣ်သးသ့ၣ်တဖၣ် ဒီးယသ့ၣ်ညါဘၣ်က့ၤ ယကတဲပၠးဆိပကဲးတံၤသကိးမ့ၢ်ဝံၤမး ယကအိးထီၣ်ဒုးကနၣ်တံၤသကိးသ့ၣ်တဖၣ်လၢအကလုၢ်, အဝဲတဲပၠးယၤန့ၣ် အဝဲဒၣ်အိၣ်ဒီးတၢ်ဖံးတၢ်မၤ လၢမၤအီၣ်ကျိးမၤအီၣ်သဝီသ့ၣ်တဖၣ် အိၣ်ဒီးကါထဲတၢ် အိၣ်ဒီးကါ မနုၤလဲၣ်မတၤလဲၣ်ဒ်န့ၣ် လိၣ်အံတီၤလိၣ်အံတဲာ်လိၣ်ထးမနုၤမတၤ အဃိသတးဒီးန့ၣ် အဝဲဒၣ်ဘၣ်သူဝဲဒၣ်သိထီဘိလီၤ. ဒီးတၢ်တနၤန့ၣ်ဒီး တၢ်တနံၤန့ၣ်ဒီး ဘၣ်ဝဲဒၣ်ဖဲ အဝဲလဲၤပှ့ၤသိဟဲက့ၤ ဟဲက့ၤသူဝဲဒၣ်လၢဒၢးပူၤလီၢ်ပူၤလီၤ. ခီဖျိလၢအဝဲမၤအီၣ် တၢ်ထူၣ်တၢ်ဘိကကန့ၣ် ခီပညီပှၤသူၣ်အီၣ်ဘုခ့ ပှၤသူၣ်အီၣ်မတၤဒ်လဲၣ်သ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ဘၣ်တၢ်တနၤန့ၣ်ဒီး တဲဝဲဒၣ်လဲၤပှ့ၤသိဟဲက့ၤ တိဝဲဒၣ်ဒီး ယိၤသုး ဆီလီၤဝဲဒၣ်တၢ်သမံသမိးအလီၢ်န့ၣ် ဒီးသးကစၢ်ဃီတဲဝဲသးတဲကးယိၤတအဲၣ်ဘျ့ဒိၣ်ဒိၣ်ဂၤဘၣ်ဒီး ယိၤကးက့ၣ် ယိၤကးကိၢ်တၢ် မ့ၢ်ယိၤသုးဧါ မ့ၢ်ယိၤပလံးဧါ သ့ၣ်ညါဘၣ်ကယၢ်ပာ်ကလး. အဃိသတးဒီးန့ၣ်ဒီး တဲဝဲဒၣ်ဘံဘူစၢၤသၢ တဲကတၢ်နူၤတပၢၢ်နၢ်တပၢၢ်လၢၤဘၣ်. တၢ်ဂ့ၢ်တၢ်ကျိၤန့ၣ်ဒုးလွဲၢ်သးကတီၢ်ကတီၢ်က့ၤလီၤ. အဃိသတးဒီးန့ၣ်ဒီး တမံၤဂ့ၤတလၢ်ဂ့ၤ ယဆိကမိၣ်သးလၢ ယကအိးထီၣ်ပၠး အဝဲအနီၢ်ကစၢ်ဒၣ်ဝဲအကလုၢ် လၢအပာ်တ့ၢ်န့ၢ်ယၤ ဒီးပကဘၣ်ဟ့ၣ်အီၤ ပကတဲတ့ၢ်မး ပကဘၣ်ဘှီဘၣ်န့ၢ်က့ၤအီၤတၢ်ကစီၣ်တစဲးမ့ၢ် လၢပှၤဆီၣ်ဘံးဆီၣ်ဘၢအီၤလၢအဝဲတဲဝဲဒၣ် မၤလဲၤမၤကၤအီၣ်သိတခါန့ၣ်ဒုးတမ့ၢ်ဘၣ် တဲဝဲ ဒ်သိးဒီးယတဲပၠးအသိးလီၤ အဝဲမ့ၢ်ပှၤတဂၤလၢ မၤအီၣ်ကျိးမၤအီၣ်သဝီ အိၣ်ဒီးကါထဲတၢ် ကါထုးတၢ်မနုၤမတၤကကန့ၣ်ဒီး ဘၣ်သူအသိလီၤ. ဒီးမ့ၢ်ပှၤတၢ်တခါန့ၣ် ဒ်သိးဒီးပသ့ၣ်ညါအသိး ပှၤလၢဖံးအီၣ်မၤအီၣ်မုၢ်ကျိၤဝဲၤကွာ်ကကအံၤန့ၣ်ဒုး အကါအိၣ် အဃိသတးဒီးဘၣ်ပှ့ၤပာ်သိ နကလိၣ်ဘၣ်သိ နကနီထီၣ်နလဲၤ နကလဲၤဘိလီၤ ဘၣ်ကါဘၣ်ခါခါန့ၣ်တၢ် နလဲၤလၢသိစဲတတုၤဒ်သိး နကါထုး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 တၢ်ဒူၣ် နကဘၣ်လဲၤပှ့ၤသိဟဲက့ၤဘိလီၤန့ၢ်အီၤလီၤ တၢ်တဒူၣ်န့ၣ် အဃိသတးဒီးန့ၣ်ဒီး ယနၢ်ပၢၢ်တၢ်အိၣ်သးနီၤ လၢအဝဲတဲပၠးကဒါက့ၤယၤန့ၣ် အဃိသတးဒီးန့ၣ်ဒီး ပကလဲၤကနၣ်ပၠးကွၢ်နီၤ ဒ်သိးဒီးအဝဲဒၣ် အတဲပၠးယၤအသိးနီၤ ခီယကအိးထီၣ်ဆိအကလုၢ်မ့ၢ်ဒိၣ်တစဲးဖိ ဒ်သိးဒီးအဝဲဒၣ်တံၤဖိသကိးဖိကကနၣ်ဘၣ်ကိးဒံကိးဂၤဒဲး ဃူဃူဖိးဖိးတက့ၢ်နီၤ. ကဲ အိးထီၣ်ကနၣ်ပၠးကွၢ်ထံၣ် မ့ၢ်သရၣ် ယဟးက့ၤမး ယလဲၤပှ့ၤသိန့ၣ် မ့ၢ်လၢမဲၢ်ဆီး မ့ၢ်ဝံၤတဲာ်ဘျီဒုန့ၣ် ယဟးက့ၤ ယဟးက့ၤဘျီဒုန့ၣ် ယကဟံးသိန့ၣ် ကလဲၣ် ယဟးက့ၤကၠီၤဝဲဒၣ်လၢယဟံၣ်န့ၣ် ယိၤသုးန့ၣ် အကယၤနဟးက့ၤပှ့ၤသိအါ ဘၣ်မနုၤဒုလၢအအါလဲၣ် အအါလဲၣ် ယတဲဟးက့ၤပှ့ၤသိလၢ သူလၢဟံၣ်ဂီၢ်လီၤ. ဝံၤဘျီဒုန့ၣ် အဟဲကွၢ်လၢယဟံၣ်န့ၣ် အမဟါန့ၣ် အဟဲကွၢ်မးသရၣ် အဟဲကွၢ်လၢဟံၣ်န့ၣ်ဘျီဒုန့ၣ် အတဲ ပတဲအီၤလၢပသူကါသဲးမနုၤသဲးဘျီဒုန့ၣ် အဝဲကွၢ်န့ၣ် အဝဲတဲဝဲဒၣ်လၢ မ့ၢ်ကဲန့ၣ် မ့ၢ်လံခါန့ၣ် အက့ၤတီၢ်လီၤကဒါန့ၢ်ယၤဘျီဒုန့ၣ် ကါလၢသိန့ၣ် အအိၣ်ဒၣ်လၢရူပူၤလီၤမး. ခါန့ၣ် ပဟးက့ၤကၠီၤတန့ၢ်ဘၣ် မ့မ့ၢ်ယကစၢ်လၢကါကစၢ်ဒီး ဟဲက့ၤအိၣ်လၢဟံၣ်လံ မ့ၢ်အဝဲန့ၣ်တဲဝဲဒၣ် မ့မ့ၢ်လၢ သးဒီးကးကစၢ်န့ၣ် ဟဲက့ၤအိၣ်လၢဟံၣ်လံ. မ့မ့ၢ်လၢသိန့ၣ်ဒုး ပှၤဟံးတ့ၢ်ဃာ်အတၢ်ဒံးနီၤ အိၣ်ဒံးဒၣ်တၢ်လၢပၢၤကီၢ်အရူၢ်န့ၣ်လီၤ. ကဲကနၣ်လီၤဆူမဲာ်ညါတကျိၤ ယကတဲနၤတထံၣ်လၢယၤမ့ၢ် အတဲအတီၣ်ထီၣ်တၢ်ကစီၣ်တခါန့ၣ် လၢယလဲၤဟံးန့ၢ်သိ ယဟဲက့ၤကၠီၤန့ၣ် ယကလဲၤကၠီၤလၢကီၢ်ပယီၤ ယလဲၤလၢ ကြားဖြတ် တဖၣ်န့ၣ်ဒုး တမ့ၢ်ဘၣ်မ့ၢ် တၢ်တခါန့ၣ်ဒုး အကမၣ် မ့ၢ်ဝံၤတဲဒီး နီၢ်တထံၣ်ဒီး အတၢ်ကစီၣ်န့ၣ် အမၤဝဲဒၣ်သၢခါန့ၣ် အကမၣ်နီၢ်တထံၣ်ဒီးန့ၣ် အကိးထီၣ်ယမံၤ မ့ၢ်ဝံၤတဲဘျီဒုးန့ၣ် အသူယတၢ်ဂီၤန့ၣ် အတဃ့ယၤအခွဲးယဲၢ်ဘၣ် အတတဲယၤယဲၢ်ဘၣ် ဝံၤဘျီဒုးန့ၣ် တဲတၢ်ကစီၣ်န့ၣ် အကမၣ်မ့ၢ်နီၤ ဝံၤဘျီဒုးန့ၣ် ယတူၢ်တမုာ်ဘၣ် ဘၣ်မနုၤလဲၣ် ယအိၣ်လၢကီၢ်ဆီန့ၣ် လၢယဂီၢ်န့ၣ် ဘၣ်လိၣ်တၢ်ဘံၣ်တၢ်ဘၢယံၤမ့ၢ်ယၤန့ၣ် ဝံၤဘျီဒုးန့ၣ် အတဲဒၣ်န့ၣ် အတဘၣ်နီတခါဘၣ် အတဲဝဲဒၣ်လၢ သိန့ၣ် လဲၤဟံးဝံၤဘျီဒုးန့ၣ် ကလဲၤကၠီၤလၢတၢ်ဝါ လဲၤဆါန့ၢ် ကြားဖြတ် တဖၣ်န့ၣ် အတမ့ၢ်ဘၣ်သရၣ်တၢ် ဒ်သိးလၢယတဲလီၤနီၤ တၢ်တခါန့ၣ်ဒီး အဝဲ ကစၢ်သမၢဝဲ တဲဝဲဒၣ်တမ့ၢ်ဘၣ်နီၤ တမ့ၢ်ပှၤလၢအမၤလဲၤမၤကၤအီၣ်သိဒ်န့ၣ်ဘၣ်နီၤ အဝဲန့ၣ်ဒီး အနီၢ်ကစၢ်ဒၣ်ဝဲပာ်ဖျါထီၣ်က့ၤဝဲ ကဲဆူမဲာ်ညါ အိၣ်ဒံးနီၤ တၢ်ကလုၢ်န့ၣ်အိၣ်ဒံးတခါခံခါဒံး ဘျီဒုန့ၣ် နီၢ်တထံၣ်အီၤန့ၣ် သရၣ်အကဲဝဲဒၣ်ကအံၤမ့ၢ် ယၤန့ၣ် ယတဲယိၤတဘၣ်အါအါဘၣ်, မ့ၢ်ဝံၤတဲဘျီဒုန့ၣ် ယကနၣ်ယိၤတသ့အါအါဘၣ်. တၢ်တနံၤန့ၣ် ပဟဲက့ၤကၠီၤသိတနံၤန့ၣ် အဝဲစးဝဲဒၣ်ကါကစၢ်န့ၣ် အဝဲစးကဒံ စးကဒါန့ၣ် ကါကစၢ်န့ၣ်ပျံၤယံမ့ၢ်, တၢ်မ့ၢ်ကါကစၢ်န့ၣ်တဲအီၤညါ သိအံၤပဟဲက့ၤကၠီၤလၢပဟံၣ်လီၤ ပကသူလၢဟံၣ်ဝီလီၤ. မၤဒီးနီၢ်တထံၣ်လီၤန့ၣ် သိန့ၣ် ပဟဲက့ၤကၠီၤလၢပဟံၣ် ပသူလၢပဟံၣ်ဝီလီၤ. မ့မ့ၢ်လၢယၤအီၤဒုး ယတဲယိၤတဘၣ်အါအဃိန့ၣ် အဝဲတတဲယၤဘၣ်. မ့ၢ်ဝံၤတဲဘျီဒုန့ၣ် အဝဲတဲဝဲဝဲဒၣ်လၢပအီလံတၢ် ပအီလံတၢ် ယိၤသုး ယိၤသုးန့ၣ် ဟဲကွၢ်လၢဟံၣ်တုၤ ယိၤပလံၤဟဲကွၢ်လၢဟံၣ်တုၤ, မ့ၢ်ဝံၤတဲဘျီဒုန့ၣ် တၢ်ကစီၣ်လၢအတီအကမၣ်ခါန့ၣ် အဝဲတက့ၤဘှါစဲန့ၢ်ယၤဘၣ်လၢ ကလဲၣ် လၢတၢ်ကစီၣ်တခါအံၤ အကမၣ်န့ၣ် အတက့ၤဘှါစဲန့ၢ်ယၤဘၣ်မ့ၢ် အိၣ်ဝဲဒၣ်လၢ ယၤန့ၣ် ယလဲၤဆါအီၤ ယလဲၤဆါန့ၢ်သိဝဲလၢကီၢ်ပယီၤတက့ၢ်န့ၣ် အတဲဝဲဒၣ်န့ၣ် နီၢ်ကစၢ်န့ၣ် အချုးယၤလၢထံကျိနံၤအီၤတမ့ၢ်ယံၤဘၣ်, အချုးယၤတီတီဖဲ ကျဲပူၤကၠီၤခဲက့ၤကဝၢ်လီၤ ယိၤသုးတၢ်ဒါတလိၣ်နီၤမ့ၢ်, ဒီးနီၢ်ကစၢ်န့ၣ် အချုးလၢအဝဲတဘၣ်တဲယၤကန့ၣ်ဘၣ်မ့ၢ် တမ့ၢ်ချုးန့ၢ်ယၤလၢထံကျိနံၤတမ့ၢ်ဘၣ်, အချုးယၤဖဲယိၤသုးတၢ်ဒါအဘျီဒီး အဝဲတဘၣ်လိၣ်တဲယၤန့ၣ် ဘၣ်မ့ၢ်ယဆိကမိၣ် တၢ်န့ၣ်ဒီးအခီပညီ မ့မ့ၢ်အဝဲတဲဝဲဒၣ်မ့ၢ် မ့မ့ၢ်ဘၣ်ဖုးလၢပှၤမ့ၢ်ဖီၣ်န့ၢ်သးလၢထံကျိနံၤ သိသးကကၠီၤဃီၤလၢန့ၣ်တကပၤ အဆၢကတီၢ်ခါန့ၣ်ဒုး မ့မ့ၢ်ဘၣ်ဖုးကန့ၣ်ဒုး သးကအၢၣ်လီၤသးတၢ်ကမၣ်မ့ၢ် အအံၤခါဒီးတၢ်တမ့ၢ်ဒီး တဲဝဲ ပှၤဖီၣ်နၤချုးလၢကျဲမုၢ်ခိၣ်ဒီး အဃိသတးပှၤဆီၣ်ဘံးဆီၣ်ဘၢန့ၢ်ဆူၣ်နီၤကန့ၣ် အကစၢ်တူၢ်ဝဲတပ့ၢ်တဝါက့ဘၣ် ကဲလဲၤကနၣ်ပၠးကွၢ်ဆူမဲာ်ညါတကျိၤကဒီး မ့ၢ်သရၣ်ဖဲချုးန့ၣ်ခါန့ၣ် အချုးဝဲန့ၣ် အိၣ်လၢနၣ်ရံၣ် 10 မုၢ်ဝါထီၣ် 2 နၣ်ရံၣ်ဘျဲၣ်ထီၣ်မး အဟးက့ၤဆၢ 2 နၣ်ရံၣ်တခီမး အဟးက့ၤဆၢအံၤဝဲလၢဟံၣ်မး အက့ၤဆၢဆိဝဲလၢရူ လၢရူဝံၤမးဘျီ အဟးက့ၤဆၢကဒါန့ၢ်ဝဲလၢဟံၣ်သရၣ် စးထီၣ်လၢပဟးက့ၤထီၣ် 9 နၣ်ရံၣ် အနၣ်ရံၣ် 10 န့ၣ် တုၤဝဲဒၣ်လၢမုၢ်ဝါထီၣ် 2 နၣ်ရံၣ်တခီမး သရၣ်အဟးက့ၤဆၢဝဲလၢဟံၣ် တၢ်န့ၣ်ပှၤကိးတံၢ်ဃာ်အီၤဖးယံာ်ညါ ပှၤချုးအီၤန့ၣ် တဲဝဲဒၣ်ဘၣ်လၢအနၣ်ရံၣ် 10 လၢ 2 နၣ်ရံၣ်ဘျဲၣ်မး ပှၤဟဲက့ၤဆှၢကဒါက့ၤလၢဟံၣ် အဃိသတးအခီပညီန့ၣ်ဒုး ပသ့ၣ်ညါဘၣ်တခါလၢ ထူၣ်ဖျဲး အခီပညီပှၤတဖီၣ်ပှၤတစၢအီၤဘၣ် ကကန့ၣ် မ့မ့ၢ်လၢအသိန့ၣ် ဒ်သိးဒီးကစၢ်တဲဝဲဒၣ်သိလီၤ ပှၤဟံးတ့ၢ်ဃာ်အတၢ်ဒံး တၢ်ကလုၢ်အိၣ်တ့ၢ်တကျိၤန့ၣ်လီၤ အိၣ်တ့ၢ်တကျိၤဒံး ယၤန့ၣ်မ့ၢ်သရၣ် ယတဲယိၤတဘၣ်ဘၣ်အဃိ, ဝံၤဘျီယကွဲးလံာ်ယိၤအီၤဒီးတဘၣ်ဘၣ်အဃိန့ၣ်, အသုတီၣ်ထီၣ်တၢ်ကစီၣ်န့ၣ် ယထံၣ်လံန့ၣ်ဧါ လၢ comment န့ၣ် ယဘၣ်သးကွဲးညါန့ၣ်ဧါ, ယကွဲးတန့ၢ်ဘၣ်န့ၣ်သရၣ်. ဘျီဒုးဖဲအတီၣ်တၢ်ကစီၣ်ခါန့ၣ် ယပျးတထံၣ်ဃီယသုးလီၤ, တၢ်ကစီၣ်ဘၣ်န့ၣ် ယ follow အဃိန့ၣ် တၢ်ကစီၣ်ဟဲဒ်အီၤ ယတဲတၢ်ကစီၣ်ခါ ဟဲလၢယမံၤဒ်အီၤန့ၣ် ယပျးတထံၣ်ဃီလံမးန့ၣ်နီၤ အတမၤန့ၢ်ယၤဘၣ် ယသုးတဖၣ်အံၤ ပှၤတဃဲးလီၤ ယသုးအီၤတမ့ၢ်ဘၣ် ယိၤပလံၤမး တၢ်တနံၤန့ၣ် မဟါန့ၣ် အကိးစ့ယၤဒီတနံၤကျၢၤ မဟါကန့ၣ် အကိးစ့ယၤစးလၢမုၢ်ဂီၤခီ 8 နၣ်ရံၣ်တခီန့ၣ် တုၤလၢမုၢ်ဟါလီၤ 5 နၣ်ရံၣ်တခီမး ယဟဲက့ၤဘၣ်လၢဟံၣ် အတၢ်န့ၣ် မဟါဒီတနံၤကျၢၤ မဟါဒီတနံၤကျၢၤဒံး နီၢ်ပှၤကိးစ့အီၤန့ၣ် ဟဲက့ၤဘၣ်လၢဟါခီလီၤ တဲဝဲဒၣ်. အဝဲန့ၣ်ဒီးမ့ၢ်ဝဲဒၣ် တၢ်ကစီၣ် လၢယပာ်ဖျါထီၣ်တဲဂုာ်တံၤသကိးသ့ၣ်တဖၣ် ဘၣ်ဃးဒီးပှၤဖီၣ်ဃာ်သိ အဂ့ၢ်အကျိၤန့ၣ်လီၤ. အဃိသတးဒီးန့ၣ်ဒီး ဒုးသ့ၣ်ညါက့ၤ တံၤဖိသကိးဖိသ့ၣ်တဖၣ် လၢဘှီဘၣ်ကဒါက့ၤတၢ်ကစီၣ်တစဲးဖိ တဘျီဘျီန့ၣ် ထံဆၢကီၢ်ဆၢအံၤတဲဒၣ် တၢ်မၤသးဒ်အံၤလီၤ. ဒ်သိးဒီးအပူၤကွံာ် တၢ်ကစီၣ်လၢယတဲဂုာ်တံၤသကိးသ့ၣ်တဖၣ် မ့ၢ်သုနီၤဘၣ်ဒံးဧါလၢ ပပှၤမၤသကိးတၢ်လၢထံဆၢကီၢ်ဆၢ ကီၢ်သူလ့ၤ DKBA သ့ၣ်တဖၣ် လူၤဖီၣ်န့ၢ်က့ၤဝဲဒၣ်ယိၤအကါ လၢပှၤလဲၤဆါဟုၣ်ဝဲဒၣ်လၢန့ၣ်တကပၤန့ၣ် ပှၤ KNLA နီၤ KNU ဒီး DKBA ဖီၣ်လီၤစုမၤသကိးလူၤဖီၣ်န့ၢ်အီၤလၢန့ၣ်တပၤန့ၣ် ဟီၣ်ခိၣ်ခွံလံလူၢ်ယတဲနၤ, ဟဲက့ၤကၠီၤန့ၢ်ကဒါက့ၤလၢယိၤကီၢ်တကပၤန့ၣ် ယိၤအတၢ်ကစီၣ်လီၤဝဲဒၣ် ဒ်သိးဒီးယတဲပၠးဂ့ၤတံၤသကိးန့ၣ် တဲဝဲဒၣ် ကါတဘ့ၣ်အံၤန့ၣ် ဘၣ်တၢ်ဖီၣ်န့ၢ်အီၤချုးဖဲတချုးခီကီးသူမှဲကျိဒံးဘၣ်အခါန့ၣ်လီၤ တဲဝဲဒၣ်. ပှၤဘၣ်မူဘၣ်ဒါပာ်ဖျါထီၣ်သးဝံၤဘျီန့ၣ်ဒီး ကါကစၢ်န့ၣ် စံၣ်ဝဲဒၣ် လၢထံကျိဝၢ်လၢန့ၣ်တပၤ ပာ်တ့ၢ်အကါဖဲတချုးခီကီးသူမှဲကျိဒံးဘၣ်အခါန့ၣ်လီၤ. နကနၣ်ကွၢ်လၢယိၤဟးရၤလီၤတၢ်ကစီၣ်န့ၣ် အရၤလီၤနါကံနါစိၤတၢ် တဟ့ၣ် credit လၢပှၤကညီအိၣ်ဘၣ်, တဟ့ၣ် credit လၢအဝဲ DKBA တကပၤအိၣ်ဘၣ်. အဃိသတးဒီးတဘျီန့ၣ် ဘၣ်ဘျီအသုဝဲသ့ၣ်တဖၣ်မၤတၢ်ကစီၣ် မၤအိၣ်အမဲာ်ကကန့ၣ်အိၣ်က့ၤဒီးတၢ်ကွၢ်စး. အဃိသတးဒီးန့ၣ်ဒီး မ့မ့ၢ်လၢတၢ်တနံၤညါဒ်ယသးခုဒိၣ်မး လၢပှၤလၢတၢ်ကစီၣ်ပူၤတဂၤ အနီၢ်ကစၢ်ဒၣ်ဝဲ ဟဲပာ်ဖျါထီၣ်အသး ဒီးရှဲလဲက့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ယဆိကမိၣ်သး ပှၤလၢအိၣ်လၢလီၢ်ကဝီၤဖဲန့ၣ် သုမ့ၢ်နၢ်ဟူယဒိၣ်မုၢ်ပှၢ်တၢ်ကလုၢ်ဒီးသုကသ့ၣ်ညါတၢ်ဃီ, မ့မ့ၢ်ယဲဒၣ်တမ့ၢ်ယထံၣ်ဘၣ်ထံၣ်ဘၣ်သ့ၣ်ညါဘၣ်. ဘၣ်ဆၣ်သနာ်က့ဒီးန့ၣ်ဒီး တနံၤညါအံၤ အဝဲဒၣ် ယဟဲရှဲလဲက့ၤ တၢ်ဂ့ၢ်တၢ်ကျိၤဒီးအနီၢ်ကစၢ်ဒၣ်ဝဲ ပာ်ဖျါထီၣ်က့ၤဝဲဒၣ် ယသံကွၢ်ကီးထံကီးမီဒဲးနီၤ တၢ်ကလုၢ်သ့ၣ်တဖၣ်ပာ်ဖျါထီၣ်န့ၢ်ဧါတန့ၢ်ဘၣ် ကကန့ၣ်မး တဲယၤလၢပာ်ဖျါထီၣ်န့ၢ်အဃိသတးဒီးန့ၣ်ဒီး ယဒုးကနၣ်တံၤသကိးသ့ၣ်တဖၣ်န့ၣ်လီၤ. အဝဲအံၤ မ့ၢ်ဝဲဒၣ် ထံဆၢကီၢ်ဆၢတၢ်ဂ့ၢ်တၢ်ကျိၤဒီးကဲထီၣ်က့ၤတၢ်မၤလိတခါ လၢဆၢကတီၢ်ခဲခါအံၤန့ၣ် ထံကီၢ်အိၣ်ဒီးတၢ်သိၣ်တၢ်သီ ပှၤမၤဃံးထီၣ်တၢ်ဆၢကတီၢ်ခါအဃိသတးဒီးန့ၣ်ဒီး ယဆိကမိၣ်သးလၢဘၣ်ဃးဒီးတၢ်တီသိမနုၤမတၤဒီး ပဘၣ်ပလီၢ်သးတစဲးဖိ. အဝဲအံၤမ့ၢ်ဝဲဒၣ် တၢ်ဘှီဘၣ်ကဒါက့ၤ တၢ်ကစီၣ်တခါန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲထဲအံၤလီၤ. တၢ်ဘျုး.